ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၤ ကၠီဒံမုၣ်ဒ့ခွါ ခဲလၢာ် အဝဲမ်သုကအိၣ်ဆူၣ်အိၣ်ချ့ကိးနီၢ်ဂၤဒဲးတက့ၢ်. တနံၤညါအံၤ အဝဲယကဟ့ၣ်တၢ်ကစီၣ်တခါဒုးလိၤလိၤလၢအဝဲန့ၣ် မ့ၢ်ဒၣ်တၢ်ဟ့ၣ်ပလီၢ်လီၤ. တၢ်ဟ့ၣ်ပလီၢ်ဘၣ်ဆၣ်သနာ်က့န့ၣ် ပှၤကွဲးလီၤဝဲဒၣ်ဒီဒူၣ်ဒီထၢလံ. ဒီးအဝဲန့ၣ်န့ၣ် မ့ၢ်စ့ၢ်ကီးတၢ်တခါလၢပကြၢးသ့ၣ်ညါ ဒီးပကြၢးပာ်သူၣ်ပာ်သး ထံဖိကီၢ်ဖိမ့ၢ်ဂ့ၤ ကမျၢၢ်မ့ၢ်ဂ့ၤ သုးမုၢ်သံၣ်ဘိမ့ၢ်ဂ့ၤ ကြၢးပာ်သူၣ်ပာ်သးလၢတၢ်ဂ့ၢ်ဝဲန့ၣ်လီၤ. တၢ်တၢတခါန့ၣ် တၢ်ဟ့ၣ်ပလီၢ် ဘၣ်ဃးဒီးမ့ၢ်အီၤလဲၣ် အတၢ်ရဲၣ်တၢ်ကျဲၤလၢအဆူၣ်အကိၤ ဒီးတၢ်ခံခါတခါန့ၣ် အဝဲဘၣ်ထွဲဘၣ်ဃးလၢ ပကတဲကဘီယူၤဟးခးတပျုာ်တပျီၤတၢ် ဘၣ်မနုၤဃိဘၣ်ခးဝဲလဲၣ်, ဒီးတၢ်ပညိၣ်န့ၣ်အိၣ်ဒ်လဲၣ်န့ၣ် အဝဲမ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲ ဒီးယအဲၣ်ဒိးပာ်ဖျါအီၤန့ၣ်လီၤ. တၢ်ကစီၣ်ဒုး ကမ့ၢ်ဒၣ်တၢ်ဝဲန့ၣ်လီၤ. အဃိသတးဒီးမ့ၢ်တၢ်လၢအရ့ဒိၣ်ဒီး ပဝဲပကညီဖိသ့ၣ်တဖၣ် ပကြၢးသ့ၣ်ညါ နလၢပှၤလၢ ပှၤပယီၤကျိာ်မုၢ်ဆၢဒုး ပယီၤကျိာ်ဒုးအိၣ်ပာ်စၢၤခဲလၢာ်လံနီၤ. တၢ်ဂ့ၢ်တၢ်ကျိၤန့ၣ် ဒ်အံၤ, အဝဲ ဖဲမဟါကိၣ်န့ၣ် အပူၤဝံၤတနွံန့ၣ် မ့ၢ်အီၤလဲၣ်န့ၣ် စးထီၣ်ဟးဝဲဒၣ် စးထီၣ်ဖဲလါထီၣ်န့ၣ် ဟးဝဲဒၣ်လၢပကတဲတၢ်လီၢ်တကုၢ်ဆါဒၣ် ဟဲဝဲဒၣ်အခီၣ်ထံးန့ၣ် ဟဲဝဲဒၣ်လၢတီအူ, တီအူဝံၤဒီးလဲၤဝဲဒၣ်ဆူ တီၢ်ကံ, တီၢ်ကံဝံၤဒီးဟဲက့ၤလီၤဆူလွဲၢ်ကီၢ်, လွဲၢ်ကီၢ် ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤလၢအဝဲန့ၣ် အဒူစံအူစံကၠိ လၢအဝဲန့ၣ်န့ၣ် စိဝ့န့ၣ်, စိဝ့တခီဒုး အဝဲဟ့ၣ်လၢမူဒါလၢတၢ်ကဘၣ်ထံၣ်လိာ်ဒီးတဲမူ ဒီးပကတဲယပခမူမ့ၢ်ဂ့ၤ, စစကမ့ၢ် ယပခနပခသ့ၣ်တဖၣ်န့ၣ် တဲမူမ့ၢ်ဂ့ၤ ဒုးယၤခိၣ်မ့ၢ်ဂ့ၤ သုးက့ခိၣ်မ့ၢ်ဂ့ၤန့ၣ် အဝဲမူဒါအိၣ်လၢ စိဝ့န့ၣ်ကဘၣ်လီၤထံၣ်လိာ်အီၤ, ဒီးစိဝ့န့ၣ်ကဘၣ်လီၤထံၣ်လိာ်အီၤန့ၣ် တၢ်ဂ့ၢ်မနုၤလဲၣ်န့ၣ် ဆၢကတီၢ်ခဲအံၤန့ၣ် အဝဲန့ၣ်န့ၣ် ကစးထီၣ်ဝဲဒၣ်တၢ်ဒုးတၢ်ယၤရဲၣ်ကျဲၤဒိၣ်ဒိၣ်မုၢ်မုၢ် လၢကယဲၢ်မုၢ်လၢပှၤမၤန့ၢ်ဝဲဒၣ်အခုအဝ့ၢ်သ့ၣ်တဖၣ်န့ၣ်လီၤ. ပကွၢ်က့ၤလၢကီၢ်ပယီၤဒီဘ့ၣ်အတဲတၢ်န့ၣ် ပှၤမၤန့ၢ်ဝဲဒၣ်အဝ့ၢ်န့ၣ် ခဲလၢာ်န့ၣ် ကအိၣ်ဝဲဒၣ် ဝ့ၢ်န့ၣ်အဖျၢၣ် ပကတဲလဲၣ်နီၤ ကအိၣ်ဝဲဒၣ်အဝ့ၢ်န့ၣ်ခဲလၢာ်န့ၣ် အဖျၢၣ် 70 ဘျဲၣ် 80 လၢဖဲန့ၣ်. အဃိသတးန့ၣ်န့ၣ် ခဲန့ၣ်ပယီၤန့ၣ် ကထုးထီၣ်သူအသုး ဒီးအဝဲန့ၣ်န့ၣ် ကသူဝဲဒၣ် လၢကမၤဟးဂီၤကွံာ်ဝဲဒၣ် ပကတဲလၢ ကလုာ်ဒူၣ်ဖိသ့ၣ်တဖၣ်အလီၢ်ကဝီၤမ့ၢ်ဂ့ၤ ဒီးတကးဒံးဘၣ်န့ၣ် အဝဲတၢခံသၢလၢ ခီပညီကစးထီၣ်တၢ်ဒုးတၢ်ယၤ ကထိဝဲဒၣ်သုးကျိၤဘျီန့ၣ် မ့မ့ၢ်တၢ်လီၢ်လၢအဘူးဒီး ပီၣ်လဲၣ်နံၤသ့ၣ်တဖၣ်န့ၣ် ကမၤဒၣ်လၢကဘီထံ ဒီးကဘီယူၤ ဒီးခီၣ်အသုးရ့ၣ်, မ့မ့ၢ်တၢ်လီၢ်လၢ ဒ်သိးလၢကစၢၢ်ခံကလိကျါသ့ၣ်တဖၣ်န့ၣ် ကသူဝဲဒၣ်ကဘီယူၤ ဒီးကျိဒိၣ် ဒီးခီၣ် ဒ့အသုးရ့ၣ်န့ၣ်လီၤ. အဝဲန့ၣ်တၢ်ကစီၣ်ဟးထီၣ်လီၤတံၢ်လီၤဆဲး ဒီးအဝဲစံးစ့ၢ်ကီးဝဲဒၣ်တၢ်လီၢ်လၢအတစ့ဆး ဒ်သိးလၢပကတဲ KNLA အိၣ်တၢ်လီၢ်မ့ၢ်ဂ့ၤ TNLA အိၣ်တၢ်လီၢ်မ့ၢ်ဂ့ၤ ကယဲၢ်မ့ၢ်ပှၤပၢၢ်ဆၢတၢ်လီၢ် သ့ၣ်တဖၣ်န့ၣ် အိၣ်တၢ်လီၢ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် ကစးထီၣ်တချုးလၢဟဲန့ၣ် ကစးထီၣ်ခးလၢကဘီယူၤ ဒီးကစးထီၣ်ခးလၢကျိဒိၣ် အန့ၣ်ဝဲတၢ်ရဲၣ်တၢ်ကျဲၤအိၣ်လီၤတံၢ်လီၤဆဲးလီၤ. ဘၣ်မနုၤဃိလၢအဘၣ်မၤဝဲဒ်လဲၣ်န့ၣ် နီၣ်ဂံၢ်တၢထံၣ်တၢ်ကွၢ်ဆၢၣ်မဲာ်န့ၣ် ခီပညီကျိၣ်စ့အစ့လီၤဒီးခံမံၤတမံၤ ပှၤပ့အီၤလၢ ထံဆၢကီၢ်ဆၢဒီးပှၤပ့အီၤလၢအဝဲန့ၣ်န့ၣ် အတၢ်လဲၤထီၣ်က့ၤလီၤ ဒ်သိးအဝဲန့ၣ် ပကတဲလၢ တၢ်ဖံးတၢ်မၤသ့ၣ်တဖၣ်န့ၣ် ပကွၢ်န့ၣ်တၢ်ဆူၣ်အိၣ်ဒီဒူၣ်မး. အဃိသတးန့ၣ်န့ၣ် အဝဲဒ်သိးလၢအဝဲကဟံးက့ၤအမံၤကဂ့ၤသးကဂ့ၤအဂီၢ်န့ၣ် နီၣ်ဂံၢ်တၢလၢကဘၣ်မၤဝဲန့ၣ် ထံဆၢကီၢ်ဆၢသ့ၣ်တဖၣ်န့ၣ် ကဘၣ်ဟံးက့ၤဝဲ ဒီးဟံးက့ၤဝဲဒၣ်ထံဆၢကီၢ်ဆၢမ့ၢ်န့ၣ်န့ၣ် ကစးထီၣ်မၤကဒါက့ၤစံးဘှီယ့ ဒီးဒွးလၢအစ့ပှ့ၤန့ၣ် ကက့ၤထီၣ်ကဒါက့ၤ ဒီးတၢ်ကဖိမံဖိဘဲဒ်န့ၣ် မ့တမ့ၢ်ဘၣ်ခဲအံၤန့ၣ် စ့ပှ့ၤလီၤ ဒီးအဝဲဟီန့ၣ် ပကတဲလၢအစ့ပှ့ၤလီၤ ဒီးအကဲထီၣ်တၢ်ကီတၢ်ခဲလၢအဂီၢ်ဒ်န့ၣ်ကမံၤမ့ၢ်နီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒီးတကးဒံးဘၣ်ဒ်သိးလၢအဝဲန့ၣ် သုးအိၣ်တၢ်လီၢ်မ့ၢ်ဂ့ၤ, တဝီဖိအိၣ်တၢ်လီၢ်လၢကၠိလၢကီၢ်မ့ၢ်ဂ့ၤ, တဝီဖိအိၣ်တၢ်လီၢ်လၢ ဒ်သိးလၢတၢ်လီၢ်လၢအလဲၤတတုၤက့ၤတတီၤသ့ၣ်တဖၣ်န့ၣ် ဒူဖိသဝီဖိသ့ၣ်တဖၣ်ကဘၣ်ပလီၢ်သး, ဒီးအဝဲန့ၣ်န့ၣ် သုးမုၢ်သံၣ်ဘိအိၣ်တၢ်လီၢ် ဒ်သိးတၢ်သိၣ်ထီၣ်လၢအမုၢ်အိၣ်အါမ့ၢ်ဂ့ၤ, ဒ်သိးကၠိကီၢ်မ့ၢ်ဂ့ၤသ့ၣ်တဖၣ်န့ၣ် ကဘၣ်ပလီၢ်သးလီၤ. မ့ၢ်တပလီၢ်သးန့ၣ် ဘၣ်သ့ၣ်သ့ၣ်လၢအဝဲန့ၣ်န့ၣ် ခါခါတယံာ်တယူၤ ကျိဒိၣ် ဒီးကခးဝံၤဝီၤဝဲဒၣ်ကျိဒိၣ်ဒီးအဝဲ ကဆှၢထီၣ်ဝဲအပှၤလၢခံ ကန့ၣ်သ့မ့ၢ်နီၤ. အဃိသတးန့ၣ် ပကွၢ်က့ၤလၢတၢ်လီၢ်တတီၤတတီၤ ဒ်သိးအကလဲၤထီၣ်ကတုၤထီၣ်ထီၣ်ဘးအဂီၢ်န့ၣ် အဝဲသ့ၣ်တဖၣ်န့ၣ် ပကတဲလၢ အဝဲသ့ၣ်တဖၣ်န့ၣ် ခးဝဲဒၣ်ကျိဒိၣ် ဒီးကဘီယူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်မ့ၢ်အီၤလဲၣ်အတၢ်ရဲၣ်တၢ်ကျဲၤလၢတၢ်တဝီညါအံၤအပူၤ, ဘၣ်မနုၤဃိလၢအဘၣ်မၤဝဲဒ်လဲၣ်န့ၣ် ဒ်သိးလၢအဝဲန့ၣ်န့ၣ် 2025 န့ၣ် ကဒုးအိၣ်ထီၣ်ဒၣ်ထံရူၢ်ကီၢ်သဲး အပျဲၢ်စီၤလၢအသီတဘ့ၣ်လၢကမၤဝဲဒၣ် ပကတဲလၢ election အဃိသတးန့ၣ်န့ၣ် နီၣ်ဂံၢ်တၢထံၣ်န့ၣ် ကဒုးဖျိဝဲဒၣ် ကဒုးန့ၢ်က့ၤဝဲဒၣ်အတၢ်လီၢ်တၢ်ကျဲလၢအပာ်တ့ၢ်ဝဲသ့ၣ်တဖၣ်, နီၣ်ဂံၢ်ခံထံၣ်တထံၣ်န့ၣ် ကသိၣ်ထီၣ်က့ၤအတၢ်ပၢတၢ်ပြး, ဒီးအဝဲန့ၣ်န့ၣ် ပှၤယွ့ကီးပှဲၤပှၤယွ့မ့ၢ်ဂ့ၤ တယွ့မ့ၢ်ဂ့ၤန့ၣ် အဝဲ ကဟ့ၣ်ဝဲဒၣ်အမျးလၢခီပညီသးယွ့လီၤမ့ၢ်နီၤ, အဝဲန့ၣ်န့ၣ် ကဟ့ၣ်န့ၢ်ဝဲအမျးဒ်န့ၣ်, ဒီးပကွၢ်က့ၤဒ်သိးလၢ NUG ပာ်ဖျါထီၣ်န့ၣ် အဝဲလဲၤသးယၤန့ၣ် အဝဲထၢပာ်ယီၤပှၤကညီလၢသကီၢ်စံယဲအမံၤ မ့ၢ်ကထၢလၢသုးအမံၤ ကထၢလၢလၢ ယွ့ကီးပှဲၤန့ၣ် ပှၤလၢကထိကထိလံမ့ၢ်နီၤ, ပှၤလၢကလးလံ, ဒ်သိးတၢ်မၤ တၢ်ဖံးတၢ်မၤသကိးအဂီၢ်အဃိသတးန့ၣ်နီၤ, အဝဲန့ၣ်မ့ၢ်တၢ်တခါလၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါထီၣ် လၢပကပာ်သူၣ်ပာ်သး ဒ်န့ၣ်န့ၣ်လီၤ. ဒီး အဝဲ ဘၣ်မနုၤဃိလၢဟါခးဝဲဒၣ် ကဘီယူၤ လၢတၢ်လီၢ်တကုၤဆါဒၣ်လဲာ်န့ၣ် ပှၤသ့ၣ်တဖၣ်န့ၣ် ဒ်မ့ၢ်ဝဲဒၣ်ဒ်လဲၣ်န့ၣ်, မ့ၢ်ဝဲဒၣ်ဒ်သိးအဝဲသ့ၣ်တဖၣ်န့ၣ် ကမၤပျံၤမၤဖုးဝဲဒၣ်ထံဖိကီၢ်ဖိ, ဒီးကမၤပျံၤမၤဖုးဝဲဒၣ်ကလုာ်ဒူၣ်ဖိ, ကမၤပျံၤမၤဖုးဝဲဒၣ်သုးမုၢ်သံၣ်ဘိ, ဒ်သိးလၢပှၤလၢအအိၣ်လၢတၢ်တီခိၣ်ရိၣ်မဲ ဒ်သိးလၢအဝဲန့ၣ်န့ၣ် ခီပညီန့ၣ် ကလုာ်ဒူၣ်ဖိအတၢ်ပၢၢ်ဆၢဟီၣ်ကဝီၤမ့ၢ်ဂ့ၤ, PDF တၢ်ပၢၢ်ဆၢဟီၣ်ကဝီၤမ့ၢ်ဂ့ၤ, ကပျံၤတၢ်ဖုးတၢ်, ဒီးကဟ့ၣ်ဝဲဒၣ် pressure လၢအဝဲပှၤဒုးတၢ်သ့ၣ်တဖၣ် သုတဒုးတဂ့ၤ, သုမ့ၢ်ဒုးန့ၣ် ပကတူၢ်ဘၣ်ခီၣ်ဘၣ် ပကွၢ်ဆၢၣ်မဲာ်တၢ်ကီတၢ်ခဲလီၤန့ၣ်, အဝဲအတၢ်ပာ်သးအိၣ်ဒ်န့ၣ် အဃိသတးန့ၣ် အဝဲဟးခးပျံၤ ဟးမၤပျံၤမၤဖုးဝဲဒၣ် ထံဖိကီၢ်ဖိသ့ၣ်တဖၣ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ်ဒီး ပဝဲထံဖိကီၢ်ဖိသ့ၣ်တဖၣ်ဒီး ပကဘၣ်ပာ်ပသးဆူၣ်ဆူၣ် ဒီးပဘၣ်ကွၢ်ဆၢၣ်မဲာ်သကိးဃူဃူ ဒူဒူ ဒ်သိးလၢ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် မ့ၢ်ဒၣ် မုၢ်ဆ့ၣ်မုၢ်ဂီၤတၢ်ကွၢ်ဆၢၣ်မဲာ်လီၤမး. တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အနံၣ် 70 ဘျဲၣ်တ့ၢ်လံ. ပဒုးအီၤဒီးအမၤပှၤလီၤ, ပတဒုးအီၤဒီးအမၤပှၤလီၤဒီး ပကွၢ်ဆၢၣ်မဲာ်သကိးအီၤတဘျီဂီၢ် တၢ်ဆူးတၢ်ဆါလၢအဘၣ်ပှၤန့ၣ် ပကကိးဒီးပကဆဲးကသံၣ် ဒီးကသံၣ်ညါအဂီၢ်န့ၣ် ပအီၣ်တဘ့ၣ်နီတဂၤဘၣ်. နလၢတၢ်ညါအဂီၢ်ကဘျါအဂီၢ်န့ၣ် ပကဘၣ်အီလီၤ. ဒ်န့ၣ်အသိးတၢ်သံတၢ်ပှၢ်န့ၣ် ပှၤသံတမုာ်နီတဂၤဘၣ်. ဘၣ်ဆၣ်နာ်လၢတသ့တဘၣ်ဖီခိၣ်ဒီး အလီၢ်အိၣ်လၢမ့ၢ်ဘၣ်သံဘၣ်ဒီးဘၣ်သံလီၤ. ဒီးအလီၢ်အိၣ်လၢမ့ၢ်ဘၣ်ကွၢ်ဆၢၣ်မဲာ်ဘၣ်ဒီးဘၣ်ကွၢ်ဆၢၣ်မဲာ်လီၤန့ၣ် အဝဲမ့ၢ်ဝဲဒၣ်တၢ်လၢယအဲၣ်ဒိးတဲ ဒီးယအဲၣ်ဒိးပာ်ဖျါထီၣ်ဝဲဒၣ်တၢ်သူၣ် ထံဖိကီၢ်ဖိသ့ၣ်တဖၣ်ဒုးအိၣ်လံဒီးတၢ်သူၣ်ဒူသးဒူ, ထံဖိကီၢ်ဖိသ့ၣ်တဖၣ်ဒုးအိၣ်လံဒီးတၢ်သူၣ်တီသးရၤ, ထံဖိကီၢ်ဖိသ့ၣ်တဖၣ်ဒုး မၤဝဲလၢာ်ဂံၢ်လၢာ်ဘါလံ. အဃိသတးန့ၣ် ခိၣ်နၢ်သ့ၣ်တဖၣ်န့ၣ် တၢ်ပျံၤတၢ်ဖုးယါန့ၣ်ဒုး ဆိကမိၣ်သးတၢ်တအိၣ်ဘၣ်. တၢ်မူအိၣ်တၢ်ပျံၤတၢ်ဖုးယါန့ၣ် မူအိၣ်ဒုး တမ့ၢ်လၢအဒုးတၢ်ကဘိးဘၣ်, တမ့ၢ်လၢအကဲအိၣ်ကဲနၤကဘိးဘၣ်. အဝဲန့ၣ်မ့ၢ်တၢ်တခါလၢပအဲၣ်ဒိးပာ်ဖျါ ဒီးပအဲၣ်ဒိးဒုးသ့ၣ်ညါန့ၣ်လီၤ. ဒီးစးထီၣ်လၢအဝဲခးတပျုာ်တပျီၤဝဲဒၣ်ကၠိကီၢ်ဒီး ထံဖိကီၢ်ဖိအိၣ်တၢ်လီၢ်ဝံၤန့ၣ် ပထံၣ်ဘၣ်လၢ တၢ်လီၢ်အါပူၤအါတီၤ ဒီးပထံၣ်ဘၣ်လၢ NUG ကာကွယ်ရေးဝန်ကြီး စ့ၢ်ကီး အဝဲဒီသဒၢဝဲၤကျိၤခိၣ်စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်လဲၣ်န့ၣ် တၢ်လၢမီၤစိရိၤ အဝဲ SAC စ့ၢ်ကီးစ့ၢ် ပတတဲလၢပယီၤသုးဘၣ် မီၤစိရိၤအသုးတဖုန့ၣ် ဆၢကတီၢ်ခဲအံၤန့ၣ် မ့ၢ်ဒၣ်ထံဖိကီၢ်ဖိကိးဂၤဒဲးအဒုၣ်အဒါ, ဒီးမ့ၢ်ဒၣ်ဝဲထံဖိကီၢ်ဖိကိးဂၤဒဲး အဒုၣ်အဒါခိၣ်သ့ၣ်လီၤန့ၣ် ပကဘၣ်ပာ်သူၣ်ပာ်သး. ဘၣ်မနုၤလဲၣ်န့ၣ် ထံဖိကီၢ်ဖိလၢအယိးကျိမ့ၢ်ဂ့ၤ တယိးကျိမ့ၢ်ဂ့ၤ, PDF လၢအယိးကျိမ့ၢ်ဂ့ၤ တယိးကျိမ့ၢ်ဂ့ၤ, ကယဲၢ်မ့ၢ်ပှၤလၢအတကွၢ်ဝဲတမုာ်န့ၣ် မၤသံမၤဝီဝဲ ဟ့ၣ်ဝဲတၢ်ကီတၢ်ခဲ, ဒီးဟးဒွဲၣ်အူကွံာ်ပှၤဟံၣ်ပှၤဃီ, ဒီးမၤဟးဂီၤကွံာ်ဝဲမုၢ်ကျိၤဝဲၤကွာ်, ဒီးမၤဟးဂီၤကွံာ်ဝဲတၢ်လဲၤတၢ်က့ၤ, ဒီးမၤဟးဂီၤဝဲတၢ်ဆဲးကျၢဆဲးကျၢသ့ၣ်တဖၣ်ခဲလၢာ်န့ၣ် ပှၤသ့ၣ်တဖၣ်အံၤန့ၣ် မ့ၢ်ဒၣ်ဝဲ ထံကီၢ် ခီပညီမ့ၢ်ဒၣ်ကမျၢၢ်သ့ၣ်တဖၣ်ခဲလၢာ် အဒုၣ်အဒါ, ဒီးမ့ၢ်ဒၣ်ကမျၢၢ်သ့ၣ်တဖၣ် ပှၤလၢ အမၤဆီၣ်တံၢ်မၤနၢၤကမျၢၢ်သ့ၣ်တဖၣ်. အဃိသတးန့ၣ် အဝဲဘိးဘၣ်သ့ၣ်ညါလီၤလၢ ကမျၢၢ်သ့ၣ်တဖၣ်န့ၣ် ကပာ်သူၣ်ပာ်သးဒူဒူဃူဃူလၢတၢ် မီၤစိရိၤအဝဲအံၤန့ၣ် မ့ၢ်ဒၣ်ဒုၣ်ဒါ, မ့ၢ်ဒၣ်ပကတဲဒုၣ်ဒါခိၣ်သ့ၣ်တဖုလၢအဆီၣ်တံၢ်မၤနၢၤ ကလုာ်ဒူၣ်ဖိ, အဆီၣ်တံၢ်မၤနၢၤအပှၤကလုာ်, အဆီၣ်တံၢ်မၤနၢၤထံဖိကီၢ်ဖိ, ဒီးဆီၣ်တံၢ်မၤနၢၤဝဲဒၣ် ကယဲၢ်မ့ၢ်တၢ်အိၣ်လၢ အထံလီၢ်ကီၢ်ပူၤသ့ၣ်တဖၣ်န့ၣ် ဆီၣ်တံၢ်မၤနၢၤခဲလၢာ်. တၢ်အိၣ်လၢကလံၤကျါဒီးတဲသးတၢ်, တၢ်အိၣ်လၢထံကျါဒီးတဲသးတၢ်, တၢ်အိၣ်လၢဟီၣ်ခိၣ်လာ်ဒီးတဲသးတၢ်, တၢ်အိၣ်လၢဟီၣ်ခိၣ်အဖီခိၣ်ဒီးတဲသးတၢ်, သးတၢ်ခဲလၢာ်လီၤ. အဃိသတးန့ၣ် ထံဖိကီၢ်ဖိတပဲာ်လၢတၢ်နီတမံၤဘၣ်. အဃိသတးန့ၣ် စးကနၣ်တဲဝဲ ပှၤမၤ ကီၢ်ပယီၤအပှၤကူၣ်ဘၣ်ကူၣ်သ့လၢကမၤမုၢ်ကျိၤဝဲၤကွာ်န့ၣ်တအိၣ်ဘၣ်. တၢခံသၢန့ၣ် နဲၣ်လီၤဝဲဒၣ် အိၣ်ဒီးတၢ်စိတၢ်ကမီၤ အိၣ်ဒီးကျိအဃိသတးန့ၣ် နဲၣ်လီၤဝဲဒၣ်လၢ နကဘၣ်မၤတၢ်မနုၤလဲၣ်, နကဘၣ်လဲၤဒ်လဲၣ်, နကဘၣ်အီၣ်ဒ်လဲၣ်, နကဘၣ်မံဒ်လဲၣ်, နကဘၣ်လဲၤခိၣ်ထူဖဲလဲၣ်, နကဘၣ်လဲၤကူၣ်သ့ၣ်ဖဲလဲၣ်ဘျီဒီး ထံဖိကီၢ်ဖိပျံၤအီၤဒၣ်တၢ်ကွၢ်ဝဲန့ၣ် အဃိသတးန့ၣ် ဒိၣ်ထီၣ်ထီထီၣ်လၢကျဲဝဲန့ၣ်လီၤ. တမ့ၢ်လၢ ဒိၣ်ထီၣ်ထီထီၣ်လၢမၤမုၢ်ကျိၤဝဲၤကွာ် ဒ်သိးပကတဲ training လၢအဝဲန့ၣ် အလဲၤဖိမံၤဖိဘဲ ဒီးလဲၤဘၣ်ဂီၢ်ဘၣ်ဒွါ လဲၤဝဲဒၣ် ပကတဲ ဖိမံၤဖိဘဲဒ်သိးပှၤဂၤဘၣ်န့ၣ် အဝဲမ့ၢ်တၢ်လၢယအဲၣ်ဒိးတဲ. အဃိသတးန့ၣ်န့ၣ် တၢ်ဂ့ၢ်တခါန့ၣ် ပကြၢးသ့ၣ်ညါကိးဂၤဒဲး မ့ၢ်အလဲၤ စးထီၣ်လါထီၣ်ဒီးတုၤလၢခဲအံၤန့ၣ် အဝဲကစးထီၣ်ထိသုးကျိၤလီၤန့ၣ် တၢ်လီၢ်ကိးတီၤဒဲး ကထိဝဲဒၣ်လၢကလံၤကျါ ဒီးလၢခီၣ်ဒ့, ဒီးလၢအဝဲန့ၣ်ခိခိၣ်, ဒီးလၢကလံၤသုးထံသုးသ့ၣ်တဖၣ်ခဲလၢာ် လၢတဘျီဃီအပူၤန့ၣ် အဝဲဘိးဘၣ်သ့ၣ်ညါလၢာ်ဝံၤန့ၣ်လီၤ. မ်သုကနၣ်ဒီးသုပဲာ်ထံနီၤဖးတခိၣ်တက့ၢ်.